ဒၢးဂီၤလၢအဂ့ၤနီၤ ဒီပုၢ်ဒီဝဲၢ်ဂိၤမီၣ်တကိး ဖိဒိၣ်ကၢ်လံၤ သရၣ်သမါခိၣ်နၢ်သ့ၣ်တဖၣ် ဝ့ၢ် ထံဖးဒိၣ်ဒံးမ့ၢ် ဘၣ်ထီၣ်ဒီးတၢ် ကိးညါဒံးခဲကီးလၢထးမး နးဒီးက့ၤဒီး ဒီးညါအံၤနီၤ ယဆိကမိၣ်လၢ်လၢယကလဲၤဃုအီၣ်ဃါအီၣ်လၢထံခံန့ၣ် မ့ၢ်ထံၣ် အဝဲဒၣ် ဒ့ၣ်ဖိညၣ်ဖိဒီး ယကမၤအီၣ်ဒ့ၣ်ဖိညၣ်ဖိ မ့ၢ်ထံၣ်တၢ်ဒိးတၢ်လၣ်ဒီး ယကမၤအီၣ်တၢ်ဒိးတၢ်လၣ် ဒီးမုၢ်ဂီၤဟီဒီး ဟဲဒၣ်နီတစဲးနီၤ အ 9 နၣ်ရံၣ်ဘျဲၣ်လံ ဆိကမိၣ်လၢကဟဲလၢ 7 နၣ်ရံၣ်ဒီး ဂဲၤထၢၣ်ဒီး ဃဲၤလိာ်ခိၣ်လိာ်ကွဲတၢ်ဒီး ဂိၤမီၣ်တကိး အဝဲဝဲနီၢ်ဝဲကၠီလၢလီၢ်ယံၤလီၢ်ဘူးဒီး ဟဲဘၣ်က့ၤတၢ်ခါအံၤ ကိးညါမ့ၢ်ဟဲဘၣ်ဒံးနီၤ တဘၣ်နီတမံၤဘၣ် အဝဲန့ၣ် မုာ်ကတၢၢ်လီၤနီၤ ကဲထီၣ်ပှၤကူကဲထီၣ်ပှၤညီဘၣ်အိၣ်ဒီး ဂိၤမီၣ်တကိး လၢလီၢ်ယံၤလီၢ်ဘူး ဒီးယသးခုစ့ၢ်ကီးဒိၣ်မး တဂီၤညါအံၤဒီး ယဟဲတၢ်တဂၤလီၤနီၤ ဟဲတၢ်တဂၤလီၤ ပှၤမၤဝဲလၢထး ပှၤဂၤပှၤ အလဲၤဒီးပှၤဒီးယဲဒၣ်ယလဲၤတဂၤလီၤ ကနၣ်ဝဲလၢတယုၢ်ဂ့ၤမးယီၤ နၢ်လၢပိၢ် ကိးကးသၣ်အိၣ် ဟဲက့ၤဒ့အီၤဒီးကိးကးသၣ် ဝ့ၢ်ကျဲတဘိဒီး မ့ၢ်ခဲက့ၤရၤလံ ခဲကီးလၢထံခံန့ၣ် ဘၣ်ထီၣ် လၢထီၣ်လ့န့ၣ် နးတချုးက့ၤ ညါက့ၤဟးလံၤဟးလီၤဒ်သိးပှၤတလိၣ်က့ဘၣ်နီၤ တုၤလီၤလၢထံကျိပူၤတဘၣ်အံၤ တလၢပှၤသဲးကျိးခါအံၤလီၤ. နီၢ်ကီၢ်န့ၣ် ယမါန့ၣ် ကဟဲဒီးယၤတၢ်မ့ၢ်အတချုးဘၣ်နီၤ, အတချုးဘၣ်ဒီး အဝဲ ဘိၣ်ထီၣ်န့ၢ်ဝဲယမံၤတဘိၣ်ဒီး မူကတိခံဘိၣ်, မ့ၢ်ဖးဒိၣ်တဘိၣ်ဒီး မ့ၢ်ယအီၣ်ကလၢာ်က့ဧါ သ့ၣ်ညါက့ဘၣ် မ့ၢ်လၢ ပှၢ်ပူၤဒီး တၢ်ဒိးတၢ်လၣ်ဒီး ထီၣ်အီၣ်ဒုးအီၣ်ဒီး ခါဘၣ်လီၤအီၣ်မ့ၤဒီး ကလၢာ်ကျိးသ့အီၤ. မူကတိခံတိန့ၣ် အိၣ်ဝဲဒၣ် အဝဲဒၣ်မတၤဒ်လဲၣ်ကီး သီၣ်ဖါအတိ, သီၣ်ထံဖါတိတတိ, ဒီးဝဲဆွဲၣ်အုၣ်တိတတိ တၢ်လၢယအီၣ်ဝံၣ်န့ၣ် ယမါသ့ၣ်ညါနၤ, တၢ်မ့ၢ်ယမါန့ၣ် အတၢ်မၤအိၣ်တနံၤညါ, အဝဲဘၣ်လဲၤဝံစၢၤက့ၤအတကိးဘု, လဲၤဒၣ်ဝဲ, တၢ်လၢယၤဂၤဝံဘုယမၤတပ့ၢ် ယမါလဲၤဝံဘု ဟးက့ၤအခီၣ်ဆှီ အခီၣ်ဆှီက့ၣ်ဒုလူခိၣ်မၤတဂ့ၤ, ယဲယမၤတၢ်စံၣ်တၢ်ဃၢတကဲလၢၤဘၣ်, ယပျိဘီၣ်ဂ့ၤလၢၤဘၣ် ဂိၤမီၣ်တကိးသ့ၣ်, မ့ၢ်လၢဟးယိယိယဲအံၤ, ဝံတၢ်တဒိၣ်တဆံးဖဲ တစံၣ်တဃၢလၢကဲဆီန့ၣ် ယမၤကဲဒံးမးနီၤ, ကျဲဘိဒီးဃုတဘၣ်လၢၤဒီးယလီၤ, ထီၣ်လူထံခံလၢထးန့ၣ်, မ့ၢ်ယကလဲၤကွၢ်ကွၢ်ဒီး သ့ၣ်သူၣ်ဝၣ်သၣ်လၢ ယုၢ်ခိအီၣ်ဝဲန့ၣ်မ့ၢ် အအီၣ်ဂ့ၤလံဧါ တဂ့ၤဒံးဧါ ယန့ၣ်မး, တၢ်တလိၣ်မုၢ်ဆဲးရၤတလၢ, အယသးကိးထီၣ်လၢထံတိာ်ပူၤဘီ တၢ်ချံၣ်တံၢ်ကလါဃီလီၤ, ဘၣ်ဒီးကျဲတဘိ ယဟဲပျးဂ့ၤဂိၤမီၣ်တကိးတဘီလံ, လၢယဟဲဒီးသီကျိၣ်န့ၣ်, ယီဝဲပှၤကနၣ်ဒုး ပှၤကျီၢ်ဖိဒုး, ကျီၢ်အ့ၣ် ပှၤဂၤပှၤ အဒိးအိၣ်အဂၤ မ့မ့ၢ်ယဲဒၣ်အံၤ, မ့မ့ၢ်ယဲဒၣ်အံၤ, ယဒိးဘၣ်ကအိၣ်ယဲဒံးဧါ, အံၤဟဲတခွ့တၢ်က့ၤနၤ, ယတၢ်လၢဒီန့ၣ်, မ့ၢ်လၢတၢ်အဲၣ်တီဒီး အဝဲဒၣ် ဖိဒီးမါတမ့ၢ်ဘၣ်နီၤ, အဝဲန့ၣ် ပတဲဒၣ် တမူတကိးသ့ၣ်တဖၣ်က့မး နာ်က့ဒီး သီကျိၣ်ခီဒီးအဝဲ အမၤတပ့ၢ်က့ဘၣ်, နီၤမၤမ့ၢ်ပ့ၢ် အိၣ်မ့ၢ်ဆူၣ်မ့ၢ်ချ့နီၤ အဝဲပီၣ်လီၤခံဒီးယၤကတီတီ, တဂၤကလၢပတၢ်မၤဒီး လဲၤတဂၤလၢတၢ်မၤ ပထံၣ်လိာ်သးယံာ်ယံာ်တဘျီယၤန့ၣ်လီၤ, ဘၣ်ဆၣ်မ့ၢ်တၢ်လၢအဂ့ၤလီၤနီၤ, ပှၤထံဖိကျိဖိ ချံၣ်တပှၢ်ဒီး ထံဝံၣ်တပှၢ်ဒ်သိးလၢတဲဒီပုၢ်ဝဲၢ်လၢအပူၤကွံာ်န့ၣ်လီၤနီၤ. တုၤဒီးလၢတဃီၤဖိဝဲဒၣ်ကျိလံ, တဃီၤဖိကျိတၢ်ပှၤတီၤန့ၣ်, ပှၤစဲးန့ၢ်ထံဒိၣ်ဒီးဝဲ, အက့ၤမၤအီၣ်စံၣ်မးနီၤ, အဝဲပီလီၤဝဲလၢ ဟဲဒ်တမၤဒံးဘၣ်, ပှၤသးပှၢ်တဲဝဲ ညၣ်လံၣ်သိလၢထံခံဒီး ပကဘၣ်ထီၣ်လၢထံခံလီၤ, နဃီတၢ်တဒူၣ်မ့ၢ် ကဲၤတဖၢဒုး ကဲထီၣ်ဝဲလၢဖးလါဒုး ညါလံလီၤအိၣ်ထီၣ်လံခါနီၤ, ပှၤတၢ်မ့ၢ်လၢမ့ၢ်တညါလံန့ၣ် ဘၣ်ယၤတမုာ်ဘၣ်လၢ ထွဲခါန့ၣ်လီၤ, လၢညါတချုးဟဲအ့ၣ်ဒံးဘၣ် ထွဲဟဲတတံၢ်နတၢ်လံဘျီ, ညါဖိအ့ၣ်နတၢ်တဘူၣ်လီၤ, ယဝံဝဲဒီးဃးတဒုယ့ၣ်နီၤ, ဃးတဒုလၢထၢၣ်ပူၤဒုး အိၣ်ဒီးမ့ၤဘိၣ်, အိၣ်ဒီးတဘျုးထၢၣ်, လၢအိၣ်ဒီးခွံကွးတခိၣ် ယီၤတဝၢ်ဒုးမၤပ့ၢ်ဘၣ်, ကျဲကီ, တၢ်လၢထံန့ၣ်, မ့ၢ်ကျီန့ၣ် ဘၣ်ဆိကတီၢ်တၢ်လိခိ အသးပှၢ်တဲပှၤနီၤ, မ့ၢ်လိခိဒီးဘၣ်ဆိကတီၢ်တၢ်လၢထံ လၢကျဲတဘိန့ၣ် နဟဲကွဲသရၣ်ဒဲနံၤဒုးဝဲလီၤဘျးလၢကျဲတီၤလိၤလီၤ. အဝဲန့ၣ်နပုၢ်န့ၢ်ကၠီၣ်န့ၢ်ဘၣ်, ဟဲလူၤမၤကီၢ်န့ၣ်ထံအါနီၤ, ဟဲထံလီၤပျီ, ထံလီၤပျီ ယလီၤဖုအတၢ်မုၢ်အံၤ, ဒီပုၢ်ဝဲၢ်သ့ၣ် ယလဲၤတဂၤမတၤတမူလဲၤသးဒီးယၤ, တၢ်တလိၣ်ယကဘၣ်ထီၣ်လ့ကပၤလီၤဘၣ်ဒီး, ဘၣ်ကၠီၣ်ဘၣ်ကၠီၣ်ဒၣ်ဝဲ ယကပ့ၤဝံဆိ, ယယိၤတစဲးဖိနီၤ ဒီပုၢ်ဝဲၢ်ကလဲၤဒုးကွၢ်က့ၤသုလၢကျဲညီနီၢ်စဲး လၢကျဲကီစဲးဖိနီၤ ဝံသးစူၤ ပှၤဘၣ်လၢလၢခိၣ်တမတီလံ, ဒီပုၢ်ဝဲၢ်သ့ၣ်နီၤ, လၢပနီၢ်ဖိသၣ်ခွါ, ပနီၢ်ဖိသၣ်ခွါ, ဖိသၣ်ခွါခါန့ၣ် နကမၣ်ဘၣ်, နကွၢ်တၢ်ဆူၣ်မးထံကျိဘိ, အဟဲအဲၣ်ဘူၣ်က့ၤဘျီဘၣ်န့ၣ် ထံကျိဘိ ဘၣ်တၢ်ဒုးကယၤက့ၤအီၤ, ကီက့ၤပြးက့ၤလၢယ မၤတၢ်လၢ ကဲခိၣ်ကဲနၢ်စိၤ, တၢ်ယီၤဒီး တ့ၢ်ဒီးပှၤတခုလၢၤဘၣ်, ဒီးတမ့ၢ်တခုတ့ၢ်ဘၣ်န့ၣ် တၢ်ခုက့ၤမးနကွၢ်, အဝဲတၢ်အုးအိၣ်နီၤ, တၢ်ဟိမတၤဒ်လဲၣ် ယါပြၢ်မတၤအိၣ်, လ့ပာ်လိာ်ဒူၣ်တၢ်မ့ၢ်ဒၣ်တၢ်ကီ, ပှၤတဘိန့ၣ်အိၣ်အလီၢ်ကီ လၢပနီၢ်ဖိသၣ်ခွါန့ၣ် ပှၤမၤခါအိၣ်တယုၢ် အ့ၣ်အ့ၣ်ဒ့ၣ်ပ့ၢ်လီၤနၤဧၢ, အီ ဒ့ၣ်လီၤ ဟဲထီၣ်လ့အီၤ, ဒ့ၣ်တမုာ်ယိၣ်မုၢ်နၤ, ဘၣ်ဟဲဒီးယမါတဟါ, မၤလၢထါ, ယမါသုမၢ်က့ၤအိၣ်က့ၤ ယမါဘၣ်က့ၤတကိးလီၤနီၤ ကီၢ်သူလ့ၤဒီးကီၢ်ပယီၤဒုးလီၤအသးသ့နၤကိးကီၢ်မုၢ်ဝီ, တဲဝဲဒၣ်လၢခါပူၤန့ၣ်, တုၤလၢခါအံၤတၢ်ဒုးတဝံၤဒံးဘၣ် ဒီပုၢ်ဝဲၢ်သ့ၣ်နီၤ, ပဆိကမိၣ်လၢပပှၤကလုာ်ကညီသ့ၣ်တဖၣ်ဒီးမုၢ်တနံၤ, ကဒိးန့ၢ်တၢ်သဘျ့ ကဒိးန့ၢ်တၢ်မၤနၢၤလီၤနီၤ, ခါအံၤဂ့ၤဂ့ၤ, သ့ၣ်နၢ်ဖိသကိးမုၢ်ဂီၤလီၤ, တမ့ၢ်ဒ်သိးလၢညါလီၤ, ပကွၢ်တၢ်လၢ ပိၢ်မ့ၢ်ဘၣ်ဒီး, ယကဘၣ်စးထီၣ်ညီဖံးယၤနီၤ, ပိၢ်မ့ၢ်တဘၣ်ဘၣ်ဒီး, ပိၢ်မ့ၢ်ဘၣ်ယကလူၤဖုကျီတခွဲဘိလီၤ လၢဂ့ၤဂ့ၤတဘိ ကီၢ်သူလ့ၤဒီးကီၢ်ပယီၤဒုးလီၤအသးသ့ၣ်နၢ်ဖိကိးမုၢ်ဂီၤလီၤ. သုတၢ်, ပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး, တနီၤနီၤဘၣ်လဲၤအိၣ်က့ၤလၢကီၢ်သၢဘ့ၣ်တဘ့ၣ်, ဒီးတကိးညါဝဲတစံးဧါ တကိးညါက့ဘၣ် တတဲတဘၣ်ဘၣ် ဒီပုၢ်ဝဲၢ်သ့ၣ်နီၤ, ဘၣ်ဆၣ်သနာ်က့ မ့ၢ်ဒၣ်ပပှၤကလုာ်, ပပှၤကညီနီၤ ပကျီၢ်တချီဃီ, ကလုာ်လၢထူသနူဒ်သိးသိး, ဟးဆဲးအီၣ်ခးအီၣ်ပတခွဲအီၣ်, ပတခွဲဘိဘိဒီး တူၢ်ကၠီၤဒ်န့ၣ် မၤပ့ၢ်ဝဲလဲၣ်န့ၣ်, တၢ်ဃၢၤတအိၣ်နီတဘိလၢၤ, အအိၣ်နၤ, ဒီပုၢ်ဝဲၢ်သ့ၣ် ယကလဲၤထီၣ်ကျီလၢကၢကပၤထံနီၤ အိၣ်ခိးယၤထံ, မ့တမ့ၢ်ဘၣ်ဒီး, လၢညါလံန့ၣ် အိၣ်ဂ့ၤလၢထးနၤ ယကစဲးပျးဝဲဖဲတစဲးဖိန့ၣ် ကွံတဖျၢၣ်, လၢလၢ်ဖျၢၣ်ကွံဖျၢၣ်မၤဟူးနီတစဲးဘၣ်, ယသံသ့နကွၢ်မၤသးဒ်လဲၣ်နီၤ, ပစးထီၣ်ဘၣ်ကဲဝဲဖဲတၢ်ပာ်, ပှၤမ့ၢ်တဟဲဒံးဘၣ်ဒီး, တဲလိၤလိၤလီၤဒီး, အဝဲဒၣ်ကဘၣ်ကဲထီၣ်တၢ်အဲၣ်မး, ဒီပုၢ်ဝဲၢ်သ့ၣ်, ယခီဃီၤလၢလံဒီး ယကဘျံးလီၤညီ ယထၢၣ်ယမီၤဖံတၢ်လိၣ်, ယကစးထီၣ်ထီၣ်ညီဖဲထံဖိခံန့ၣ် နီၢ်ကီၢ်ထံန့ၣ် အါလၢထး, ဒီးလၢလၢ်, တၢ်တီၢ်ထံစှၤ, နီၢ်ကီၢ်ယမါမ့ၢ်ဟဲန့ၣ် ကဝဲၢ်ထီၣ်တၢ်အီၣ်ဘၣ်တၢ်လိၣ်, တၢ်တချုးဘၣ်, အန့ၣ်ပှၤ, သူၣ်ဂဲၤဖးခူအဂံၢ်ဆူၣ်မး, မ့ၢ်ဝဲဒီးဘိၣ်န့ၢ်ယမ့ၤတက့ၢ် ဒ်ယတဲအီၤ နလဲၤဘိၣ်အီၣ်မ့ၤအီၤ သးဘိၣ်န့ၢ်ယၤတဲဝဲ, ယသးခုဒီးစံးဘျုးအီၤဒိၣ်မးန့ၣ်လီၤနီၤ. ကဲ ဒီပုၢ်ဒီဝဲၢ်ဧၢ, ယကစၢထီၣ်တခွဲဘိလီၤနီၤ, တခွဲပျံၤလီၤ. တခွဲဘိတဘိဒီးအိၣ်ဒီးက့ၣ်ကူဒုဃုလၢ မၤသးလိၤထီၣ် တဘၣ်နီတဘိဒီး နာ်က့အိၣ်တဘိ ကၢတဘိလီၤ. က့ၣ်ကူဒၣ်ဝဲဃုတဘၣ်လၢၤဒီးနီၤ, ခွဲညါလံ ဒီမါလီၤပာ်ကျဲဒၣ်ဝဲက့ၤနၤဧၢ, ဂိၤမီၢ်တကိးသ့ၣ်နီၤ. တဂၤလၢထံခံလီၤ တနံၤညါပှၤ အီၣ်မ့ၤအီထံဒုး တၢ်ယုၢ်သးဒီးယဖိယမါလၢတၢ်န့ၣ်, ဘၣ်သးအီၣ်ဘၣ်တကိးမးဒီး ဂိၤမီၢ်တကိးနီၤ. သနာ်က့သ့ၣ်ဒီး ခဲတဂၤဒီးလီၤသးကညီၤယဲ နာ်က့အမုာ်တဘိယဲ, နဃုအီၣ်တၢ်န့ၣ်တဂၤန့ၣ်အမုာ်တဘိ, ပှၤသးဝါကိးဝဲသုးက့ၤဖိ မ့ၢ်ဝံၤန့ၣ်နီၤ, က့ၣ်တမီၢ်မ့ၢ်ယပျီၢ်လီၤကမ့ၢ်ယၤဝဲထးထီၣ်ကဒါဒၢလံဒီး, အိၣ်ဒီးဒၢန့ၣ်, စီၤဝါကစၢ်ပၠးလံနီၤ. အါထီၣ်ကန့ၣ်နီၤ, အါထီၣ်ဒၢနၤဂ့ၤဒီး ကန့ၢ်ဝဲလၢ ဒိၣ်ဖု, ခံဘိယကဘျးထီၣ်, ခံဃ့လၢယဘၢၣ်ပာ်စၢၤ, မၤသးဖီၣ်ခံဃ့မၤသးကိညါထီၣ်ကလဲၣ်က့ၤ, ထီၣ်ကလဲၣ်ခါဒီးမၤသးဝဲ အနၢပံနီၤ တၢ်ခံဃ့န့ၣ် ဘၣ်ဘျးမ့ၢ်သ့ဘျးသ့ဘၣ်လီၤတဲာ်, လီၤ, တနီၤခီၣ်တနီၤလီၤ. ဝဲဂၤက့ၤန့ၣ် မၤလိၣ်လၢန့ၢ်ဘၣ်နီၢ်ခွဲးဘၣ်ဃီ, က့ၤတနီၤခီၣ်တနီၤဒီး, တနီၤဖျါလၢ video ပူၤဝဲ မ့ၢ်တိၤသးလၢယတကိးလၢ အအိၣ်ထူၣ်ဘၣ်တဂၤ အိၣ်မ့ၢ်ထူၣ်ဒုးဟဲဝဲဒုး, စုတနီၤချုးဝဲလဲၣ်ခံဂၤဒုး, OK ဝံၤလံနီၤ, လဲၤကွၢ်လၢယကပဲလီၤတခွဲဒံး, ဒီးဂိၤမီၢ်တကိးယကပဲလီၤဆိဝဲဖဲကွံဖိ တဖျၢၣ်ခံဖျၢၣ်သၢဖျၢၣ်နီၤ, မ့ၢ်ဝံၤမးယကထီၣ်ကလၢထး, တၢ်ပျးဆိဝဲညါလံဘျိဘိဘိဧါ. ယမၤဒီးဝဲလၢထွဲတဘ့ၣ်တၢ်တဲလံ, ယမ့ၢ်တဲတခွဲန့ၣ် အါလၢအဘၣ်ထွဲလီၤ ဒီပုၢ်ဝဲၢ်သ့ၣ်နီၤ, တၢ်ညၣ်လံၣ်မုၢ်ကီၢ်န့ၣ် ဟဲဃီၤလံ, ဝဲမၤဆိဝဲလၢထွဲန့ၣ် တစံၣ်န့ၢ်ဝဲလဲၣ်နၤ, စံၣ်ဒီး အ့ၣ်ဟးစိာ်တခွဲလံဒီး နစံၣ်န့ၢ်ဝဲလဲၣ်, လၢစီၤကျိၣ်န့ၣ် ဖီၣ်ထွဲသ့နီၤ တၢ်တံၢ်အီၤတန့ၢ်ဘၣ်. အိၣ်ထွဲဒီးဖီပီဒီးဒ့ၣ်ဘုဒီးဝံၣ်ခဲလၢာ်လီၤ နာ်က့ညၣ်လံၣ်န့ၣ်, ယဆၢမုၢ်လၢ်ညၣ်လံၣ်မး ညၣ်လံၣ်အ့ၣ် ထုးတဘိဒီးထဲမဲာ်ကလါဒီး ဝဲမၤစိာ်ဝဲယဲ, စီၤကျိၣ်စံးဘၣ်ဆိးအသးနၤပှၤယဲ, ဟ့ၣ်ဒီးဆိးတသ့ဒီးပှၤဂၤန့ၣ် ပှၤဆိးညီနုၢ်တၢ်နၤ, လၢထူလီၤလၢဃာ်ပူၤလီၤနီၤ, ညၣ်လံၣ်အိၣ်ဝဲတၢ်လိၣ်, ဘၣ်ခွဲက့ၤလၢသီတကွံ, မၤတၢ်တကွံအဝဲ, လီၤတဲာ်ဝဲထွဲအ့ၣ်ဆူၣ်တၢ်လံနီၤ, ထွဲအ့ၣ်ဆူၣ်ဝဲဘျီန့ၣ်, ညၣ်လံၣ်တမၤဘူးလၢၤဘၣ် ညၣ်လံၣ်သးမး, ဘျးက့ၤထီၣ်က့ၤတခွဲဘိကဲး ထွဲလၢထွဲလၢနီၤ, ယကမၤလၢဖးတကွံန့ၣ် အိၣ်ခိးသ့ၣ်ဖိနီၤ. မ့ၢ်တဒိၣ်ဒီးအီၣ်ဝံၣ်ဘၣ်. မ့ၢ်တကိးလၢယစဲးခွဲမုၢ်တယံာ်ဘၣ်နၤဧၢနီၤ, ကျိတလီတထံၣ်ဒီးခံထံၣ်မ့ၢ်တအ့ၣ်ဘၣ်ယထီကွ့ၢ်ကွ့ၢ်လီၤ. တၢ်လၢညၣ်လံၣ်န့ၣ် အဝဲမ့ၢ်မိၣ်သးအိၣ်ထၣ်န့ၣ် အမ့ၢ်အိၣ်မး တၢ်ကတီၤဘၣ်ထံလီၤသံးဒိၣ်စဲးဖိ, တဲဒီးလၢလၢ်တီၤနီၤ မ့ၢ်ဘၣ်မးယဟဲဒုးန့ၢ်မူကီးထံၣ်, တဖဲဝဲကနၣ်လီၤလူၤဘၣ်ကျ့ထီၣ်က့ၤ. မ့ၢ်တကိးဘျးတဘိလံနီၤ တဒိၣ်ဘၣ်ဒီးမ့ၢ်ယကထူထီၣ်ပၠးဒံး, တဒိၣ်လီၤတၢ်ဂီၤမူဒီးမူကီး, ကွၢ်ပၠးလၢလၢပူၤနီၤ, န့ၣ် ယၤ ဘၣ်ဘျးဝဲဒီးတၢ်လီၢ်ဝဲ ပကယၤလၢညၣ်လံၣ်န့ၣ်ကဘၣ်အိၣ်, ညၣ်လံၣ်န့ၣ်ကဘၣ်အိၣ်, တတ့ဂၤဒီးတၢ်ဒိဂီၤဒၢယၤအံၤ, camera ယၤတကျၢၤသးဘၣ်နၤ ဂိၤမီၣ်တကိးဃဲလီၤသးဝံၤနီၤ, တၢ်တဝါဖးဆူညါ, မ့ၢ်လီၤ, စဲး ဘျးဒီးတဘိလံ, ယကတဲထီၣ်နီၤ, တၢ်မ့ၢ်ထံၣ်, ပထံၣ်ကးတူၢ်နၤလီၤ, ယမ့ၢ်ဘၣ်ဘၣ် ယတဲဘၣ်ဘၣ်လီၤ, ဘၣ်ယတဲဘၣ်လီၤ, က့ၤတုၤလံ က့ၤတုၤလံတၢ်ပူၤလံ, တၢ်ခံသၢ, တၢ်ဘိဒိၣ်ကဲနၤ, ဝံၤ, လီၤတဲနၤ, လဲၤတလီၢ်န့ၣ်, ဝါလၢလၢပူၤန့ၣ် အိၣ်ဖံလီၤ, ကိးဒံကိးဒံ ပှၤတဲနၤ ဒီပုၢ်ဝဲၢ်ဧၢနီၤ, တၢ်ကၠီ camera တဂၤ, တဂၤဃီ, တဖၢဘိတဂၤဃီဒီး, ယၤဒီပုၢ်ဝဲၢ်လၢ ထံခးဒီးပှၤတညီဘၣ်နၤ ဝံသးစူၤလီၤ, နကွၢ်, ယမါမ့ၢ်ဟဲဒီးယၤဒီး ကကဲန့ၢ်ဝဲယ camera မဲာ်က့ၤ, ဟဲဝဲတချုး, ကၠီတဂၤ, မါတဂၤဘျီ ကွၢ်ကၢ်ယဲနၤ, ပယီၤဒီးကွၢ်ကၢ်ပူၤနီၤ, ယဝဲတၢ်လိၣ်ထူၣ်လီၤနီၤ, ဘၣ်အိၣ်ဖုသူၣ်ကဲနၤ, အဒိနၤဒိ မဲာ်ထံၣ်နၤဘျီ, တဖၢဘျ့ကလးလ့တက့ၢ်, မၤဘူးထီၣ်ကဲနီၤ, တကယၤ တူၢ်ပျဲဘၣ်နၤ, ဘၣ်နၤ, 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 ကလီၤတဲာ်ဘၣ်တၢ်ဘိအံၤ, ယၤနၤတၢ်ဘိအံၤ ပှၢ်, မၤသးမိၢ်ပှၢ်ကဲနၤအံၤ, မိၢ်ပှၢ်ထီၣ်ကဲ အိၣ်ခိးယကဃဲလီၤကွံာ်တၢ်ဝံၤ ခဲကီကထူၣ်ပျဲဒီး ကမီၣ်သကိးသ့ၣ်, အနၤ, မ့ၢ်ခံဂၤဒီးကမုာ်ဝဲကဲဖိ, လဲၤဝဲလူၤဖီၣ်က့ၤတၢ်တဘၣ်လၢၤဒီး ကဲ ကမီၣ်သကိး ယကဒုးန့ၢ်ပာ်စၢၤ ဒီပုၢ်ဝဲၢ်ကမီၣ်သကိးပှဲၤအံၤလီၤနီၤ, မၤကဲန့ၢ်ဘၣ်တခွဲတချုးလၢၤဘၣ်နၤ, ပှၤတခွဲဃီဒိဃီဃီ ပှၢ်ဘၣ်ဘိဘိ, တဲထီၣ်ဝဲနီၤဒီး camera ဘိဃံတဘိဒီး လီၤပဲာ်က့ၤဒါက့ၤ, ခီတုၤလၢယန့ၢ်ပှဲၤဘိလၢၤမး ယမ့ၢ်ဒိကိးဘိဒဲးဒုးပှၤဝဲမုၢ်ထူၣ်မုၢ်ဃ့န့ၣ်ယၤ, ခဲန့ၣ် အနၣ်ရံၣ် 29 မံးနံး အမံးနံး 30 ဃၣ်ဃၣ်လံ, နမ့ၢ်အိၣ်ခိးလၢမုၢ်ထီၣ်န့ၣ် ဝဲတအ့ၣ်လၢၤဘၣ်မး ယတခွဲဆိဒံးနီၤ, ယခွဲဆိမးန့ၢ်ပှဲၤဘိလၢၤလီၤ ယကထုးထီၣ်ဒုးန့ၢ်ကမီၣ်သကိးယါန့ၣ်နီၤ, မ်ဒီပုၢ်ဝဲၢ်ကနၢ်ပၢၢ်ယၤထံၣ်လံနီၤ, ခံဘိ, ခံဘိဒီးဆွဲတဘ့ၣ်ယန့ၢ်, ခါဆူညါန့ၣ် ယတဒိဖျါလၢၤဘၣ်, ဒိဖျါက့ၤတုၤလၢပ ဟးက့ၤပာ်လီၤလၢယအီၣ်မဲာ်မး ယကဒုးန့ၢ်ဒီပုၢ်ဝဲၢ်နီၤ, ဝံသးစူၤလီၤ, တၢ်ဘျုး ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်နီၤ, တနံၤညါယကါဖးန့ၣ်ညါ, ကါန့ၣ်န့ၣ် တမ့ၢ်လၢညၣ်ဖိတအ့ၣ်ဘၣ်မ့ၢ်ဘၣ် ညၣ်ဖိန့ၣ်အ့ၣ်လံ ညၣ်လံၣ်န့ၣ်နီၢ်ဒိၣ်လံ, တခွဲပျံၤသီၣ်တဲသၢ, တခွဲသီၣ်တဲသၢဘ့ၣ်, ဟဲကၠီသၢဘ့ၣ်ဒီး နတဲသၢဘ့ၣ်လီၤဒီး နဝံဝဲဖဲန့ၣ် ဒီးတမ့ၢ်လၢ နဲပျံၤအဝဲတကျၢၤဘၣ်တမ့ၢ်က့ဘၣ်နီၤ, အဝဲဒၣ်အကျၣ်ယပာ်အီၤယံၤ, ယပာ်အီၤယံၤအကျၣ်ဒီး ညၣ်လံၣ်က့ၤတွံဝဲလၢလၢပူၤန့ၣ်ဒီး ယပဲထီၣ်တခွဲန့ၣ် အဝဲဘျး အခိၣ်သၣ်ဃံဘျးဒီးလၢဒီးသီတဲ, တဘိဘိမၤကန့ၣ်, ယန့ၢ်ကညၣ်လံၣ်စှၤကိာ်ဘိလီၤ, အိၣ်ခိးလၢယအီၣ်မ့ၤမးဒုးန့ၢ်ဒီပုၢ်ဝဲၢ်နီၤ, ပဝဲဒၣ် ခွဲမုၢ်ထီၣ်ပူၤဒီး မၤဒီးတနံၤယကဟဲကၠီတခွဲဒီဃာ်ဒံး မ့ၢ်ဃာ်ဃ့ဧါ, ဟဲကၠီဒီပူၤနၤတခွဲဒံး, ဒီးပျံၤဒီခူၣ်ဒံး, နီၢ်ကီၢ်န့ၣ် နဲခူၣ်န့ၣ် ယတခွဲမုၢ်ယါလဲၣ်န့ၣ်နီၤ, အဝဲတကၢ်ချံးသးဒ်သိးအဝဲတဒူၣ်ဘၣ်တၢ်, ဒ်သိးအဝဲဒူၣ်န့ၣ် မ့ၢ်ဘျးကဒီးကပီၤလုာ်န့ၣ် အတအိၣ်ခ့ဘၣ်န့ၣ် အအိၣ်ဒီးကပီၤလုာ်ဘျးအီၤန့ၣ် ကံၣ်မုၢ်ကံၣ်ကွ့န့ၣ် နကဲလီၤဝဲ အလိၣ်ကူးယဲန့ၣ်, ဆိကမိၣ်သးလၢနဲဒီး အဲၣ်ဒိးဘၣ်လၢနဲသီလီၤ, အဲၣ်ဒိးပျံၤဒိၣ်နီတစဲးဖိ, တၢ်တခါပျံၤဆံးတလၢ, တၢ်ဟးဂီၤယမၤတဘၣ်ဘၣ်နီၤ, တၢ် တခွဲသီၣ်တဲဒီး ပတဲဒီပုၢ်ဝဲၢ်လၢတခွဲသီၣ်တဲနီၤ, မ့ၢ်တသီၣ်တဲဘၣ်ဒီး ပကတခွဲဝဲတုၤလၢထီၣ်ဘးလၢထးတစဲးဖိဒီး ပကန့ၢ်ဝဲတကံလိယါ, နီၢ်ကီၢ်ကန့ၣ် မ့မ့ၢ်လၢ တခွဲသီၣ်တဲနၤ မ့မ့ၢ်လၢအကျၢၤကိာ်ဘိဒဲးန့ၣ် ယန့ၢ်လၢအဘိ 10 ဘျဲၣ်ညါ တၢ်မၤတဘၣ်ယဲဘၣ် ယအိၣ်လၢပှၢ်ပူၤ, ပှၢ်မုၢ်သီထိပူၤတဂၤလီၤ. ထီၣ်တုၤဖဲမၤဒီးတဂီၤ မၤဒီးတဂီၤဒီးန့ၣ် ယကလဲၤ ယကဟဲဒီးယကကၠီတခွဲဒီဒူၣ်ဘျီ ကထီၣ်ဒီးလၢထးတကုဒီး, မ့ၢ်ဃးဃ့ဧါန့ၣ်, ခံဃ့တလၢာ်ဒီး, ခံဃ့တလၢာ်တခွဲပျံၤထဲဘျီ, ယဘၣ်က့ၤဝဲန့ၣ် ဂိၤမီၣ်တကိးဒီပုၢ်ဒီဝဲၢ်နီၤ, OK တဲကျၢၤ, ကဲန့ၣ်လီၤ ခဲကီၢ်တိၢ်လိာ်သးလၢအီၣ်မ့ၤအီထံမး ဒီပုၢ်ဝဲၢ်ဂိၤမီၣ်တကိးနီၤ ဟဲဒုးန့ၢ်သုလိၤလိၤလီၤ, န့ၢ်ဝဲဒၣ်ညၣ်လံၣ်, ထုးထီၣ်တမုာ်ဘၣ်တသံဒံးဘၣ်နီၤ, ညၣ်လံၣ်ယဲၢ်ဘိဒီး, ဆွဲတဘ့ၣ်လီၤ, လၢတၢ်န့ၣ်အဃိန့ၣ်ဒီး တမ့ၢ်လၢ ယအဲၣ်ဒိးလၢန့ၢ်ကဲအံၤဘၣ်မး, ယအဲၣ်ဒိးလၢယက မၤမူမူနီၢ်နီၢ်လီၤ, တဲမးလၢ ကၠီၣ်တဲၣ်ကိးဝဲလၢ ผิดหวัง တၢ်လၢပမုၢ်လၢ်တီၢ်ပာ်န့ၣ် အဝဲတလၢထီၣ်ပှဲၤထီၣ်ဘၣ်ခီဖျိလၢ ပတဲတ့ၢ်တအိၣ်ဘၣ်နီၤ, တခွဲဒီးပမ့ၢ်မၤလၢ မၤတီထီၣ်က့ၤအပျံၤဒီး မ့ၢ်တၢ်ဝံၤလီၤ, ဟဲကၠီကွၢ်မ့ၢ်အဘ့ၣ်က့ဒီး မ့ၢ်တၢ်ဝံၤက့လီၤ, ဟဲကၠီက့ဘၣ်, ဆိကမိၣ်သးကိးဘျီဘျီဒီး ပတခွဲဒီး ပမၤညီတဘ့ၣ်ဒီး ပတခွဲပတခွဲတဟးဂီၤဒီး တၢ်တလိတထီၣ်ဘၣ်ဒံးဘၣ် လၢလါထီၣ်ဘၣ်ဒံးဘၣ် ယဟဲထီၣ်တလၢဝံၤဒ်သိးလၢ ယအီၣ်မ့ၤအီထံဝံၤနီၤ ဒ်သိးလၢယကလဲၤကွၢ်သ့ၣ်သၣ် မၤကဲန့ၣ်, ပှၤဖးဒိၣ်ပူၤလဲၣ်လဲၣ်လီၤ, တၢ်လီၢ်မူဂ့ၤမး, တၢ်ဖိညီအိၣ်ခဲလၢာ်လီၤ. Hello hello, ဂိၤမီၣ်တကိးဒီပုၢ်ဒီဝဲၢ်နီၤ, ဒ်သိးယတဲန့ၣ်နီၤ, လၢဒီးထံၣ်တၢ်လၢ ဟဲဃုအီၣ်ဒီးနီၢ်ကီၢ်န့ၣ် ယတၢ်တီၢ်ပာ်န့ၣ် ဖးယံာ်ယံာ် ဒီးတခွဲသီၣ်တဲာ်, ခွဲသၢဘ့ၣ်သီၣ်တဲာ် မၤလၢခံတနံၤ ဟဲကၠီဒီးအူလံကဘၣ်ယတဲန့ၣ်, ယမၤဘိၣ်န့ၣ်ယမ့ၢ် တဘိၣ်ဒီးမိၢ်ကတိန့ၣ်ခံခါ, ယကအီၣ်ပၠးမ့ၤတဂၤလီၤ. တမ့ၢ်လၢထဲတဂၤ ယလဲၤ, ဆ့ၣ်နီၤဖဲလါကပီၤ တၢ်သးဝံၣ်ယုၢ်မး, ဆ့ၣ်နီၤဖဲလါကပီၤ ထဲတဂၤသးဖိဒံရ့ၣ်ဒံဝီဒံတမ့ၢ်က့ဘၣ်နီၤ. အဝဲဆွဲအုတိ, အဝဲသီၣ်ထံဖးတိ, တၢ်ပၠးဒံး, အတဝံၣ်ကွၢ်လီၤသးဒ်လဲၣ်. ယမ့ၢ် ယကီၢ်ဒီးဒိၣ်ကဘၣ်ခံဖျၢၣ်နီၤ, အဝဲတဖျၢၣ်ယကအီၣ်ဒီးမ့ၤ, အဆံးဆံးဖိတဖျၢၣ်ယီၤ, မ့ၢ်လၢဒိၣ်ခံဖျၢၣ်န့ၣ် က့ၤဒုးအီၣ်ယပၢ်, ယပၢ်န့ၣ် အဝဲအီၣ်တၢ်ဝံၣ်လၢပှၢ်ပူၤဘျီဒီး ညၣ်လံၣ်ယဲၢ်ဘိ ဒီးဆွဲတဘ့ၣ်န့ၣ် ခီပီဝဲသ့လီၤ. ယပၢ်န့ၣ်အီၣ်ဝဲသ့ခံဘျီဒံး, မ့မ့ၢ် ပဆိကမိၣ်လၢန့ၢ်အီၣ်မ့ၢ်အါဒီး ပကနီၤဟ့ၣ်အီၤတဝၢ်မ့ၢ်မး, တၢ်မၤသးသ့, ကိးဘျီဘျီထံကျိဘိယဟဲတခွဲ ယတခွဲသီၣ်တဲာ်နီတဘျီဘၣ်, တနံၤညါအံၤ သၢဘ့ၣ်, တဘ့ၣ်ဒီးကဲထီၣ်, ညၣ်လံၣ်ကဲၤတွံလၢလၢပူၤထုးထီၣ်သီၣ်တဲာ်, ညၣ်လံၣ်ကဲၤတွံလၢပူၤထုးထီၣ်သီၣ်တဲာ်, ယသးဘၣ်ဖှီၣ်ယလီၤ, ကိးဒီးဝဲဒၣ် ယသးဘၣ်စီ, ယသးဘၣ်စီဝဲနီၤ. သ့ၣ်ညါဘၣ် ပှၤမ့ၢ်ထံၣ်ဒီးလၢ ဟီဒီး ထံသူၣ်ဂၤမ့ၢ်တဲတၢ်တဂၤလၢဟဲကွၢ်အိၣ်တဂၤလီၤ, ပှၤတမံၤဘၣ်ဒီးယၤအံၤ, အီၣ်မ့ၤတဂၤညါ အီၣ်မ့ၤတလၢဘၣ်ဒီး က့ၤဒိးက့ၤထံၣ်ဖိယၤနီၤ. ဒီးပပၢ် အဝဲ ယၤဝဲဒိၣ်ခိၣ် မ့မ့ၢ်ယၤခံဆံဖျၢၣ်န့ၣ် အဝဲကြၢးလၢ တၢ်ကပီၤကၠီယၤန့ၣ်, ကၠီအံၤတိ, ကွၢ်တဲကၠီနီၢ်တၢ်နီတဘ့ၣ်ဒီး ဘၣ်တူၢ်လၢပူၤလီၤ, တူၢ်ဒီးဘၣ်ယၤ, မ့ၢ်က့ၤလၢ ကစၢ်ဧၢ စံးဘျုးနၤလီၤ, ပမ့ၢ်လၢအလိၤအပှၤ လၢဟဲကွၢ်ဃာ်တၢ်, ဒီးပစံးဘျုးနၤလၢပဒိးန့ၢ်ဒံးနတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးဆိၣ်ဂ့ၤ တၢ်အီၣ်လၢညီက့ၤက့ၤဘၣ်ဒီးဆိၣ်ဂ့ၤပှၤလၢတၢ်မၤလီၤဒိသ့ၣ်တဖၣ်, ဃ့နၤဟ့ၣ်အတၢ်ဂံၢ်တၢ်ဘါဒီး ယနာ်နၤလၢယသးဒီဖျၢၣ်ညါ ခီဖျိလၢ တၢ်ဘိဆံးဆံးဘၣ်နၤ ဘၣ်ထွဲလီၤမ့ၢ်မနုၤအီၣ်မ့ၢ်တလၢဘၣ်က့ၤကၠီဒံး, သီၣ်ထံဘၣ်, အီၣ်တၢ်ဝံၣ်ယၤမးလဲၣ်, ယဖိဒိၣ်အီၣ်တဝံၣ်အသီၣ်ထံကၠီ ဘၣ်သ့ ဝံၣ်ကိးမီန့ၣ် တသ့လၢၤဘၣ်. မ့ၢ်နအိၣ်လၢဒၢးဒီး အီၣ်တကွံာ်ဒံးဘၣ်, မၤပာ်ဖှိၣ်ကထုးကလုာ်ဘျဲၣ်ထုးကလုာ်ဒုး, ဘုလါတဒူၣ်နၢဘၣ်ထွဲအုၣ်ဝဲဟဲဒ်နၤ မၤမၤ, ယကမၤနၤလၢဖုဖးဒိၣ်တၢ်အိၣ် တၢ်အုၣ်လၢဝဲစံးပအီၣ်ဝံၣ်က့ၤ, တၢ်နၢဘၣ်ပှၤဘၣ်ဟဲဝဲ. ခးမီၣ် ခးမီၣ်လီၤ. တၢ်နီၣ်အိၣ်လၢတ့ၢ်ဝံၤဒီးဒ့လီၤ. ပှၤကလီၤဒဲးဟဲကီမးနီၤ, ကလီၤဒဲးက့ၤဖီ, ယဟ့ၣ်လီၤပာ်ဖီပီတၢ်ဝဲဒၣ်က့ၤချီက့ၤအိၣ်, အပှၤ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 , ယီၤလၢလၢလၢ, ဘူၣ်ကရံးအီၤထီဃီ ဒီးဝဲဂိၤမီၣ်ကိးလၢကီၢ်ချၢ နဆိကမိၣ်တီဝဲတဝံၣ်ဘၣ် နမ့ၢ်ဘူၣ်န့ၣ် ဟဲက့ၤအီၣ်တယၤလၢၤ, နကလၢဘၣ်လၢ အယၣ်သးန့ၣ် အဝံၣ်နီၢ်ကီၢ်လီၤ. နမ့ၢ်အီၣ်လၢဒၢးန့ၣ် တဝံၣ်ဘၣ်အံၤ ကါဃုာ်အီၣ်ဒ့ၣ်ဒုဒီး, ဒုးဝဲတဝံၣ်လီၤဒီး သၢတိတကဲး အဝဲဒၣ်ဒီးသီၣ်ထံဖးတိတကဲး, သ့ကဒိၣ်ထီၣ်ကဲအံၤကဲးဖိ, ဒီးနဃါဃီဒီးမ့ၢ်ယၤ, ကးကးထၣ်န့ၣ်, အိၣ်လၢတၢ်ထံၣ်ကဲ ဒိၣ်သၣ်ဃီလီၤဝံၣ်, ဘၣ်လုၢ်ဘၣ်ပှ့ၤနီတဘ့ၣ်ဘၣ် ဂီၤမီၢ်ကီး, အနီၢ်ကီၢ်န့ၣ် ကသူတၢ်ဒိးတၢ်လၣ်လၢ ကီၢ်ဒီးမ့ၢ်တဘျုးမံၤဒံး, လၢယတၢ်ဟးဂီၤလၢယတခွဲးထီၣ်တဲသၢဘ့ၣ်န့ၣ်, အအံၤတဘၣ်ရၢလၢၤ ဝံၣ်မူဝံၣ်နီၤလီၤ. တၢ်တဝါထံၣ်, လုၢ်ဘၣ်တဲလၢခံ တလိၣ်တဲလၢညါဘၣ်ဝဲ, တဂၤနီတဂၤ, မ့ၢ်အဂၤန့ၣ်ဝံၣ်ဒိးန့ၣ် ပှၤတဲလၢအီၣ်တလၢဘၣ်ဒီး ဘၣ်မၤလီၤဒီးမ့ၢ်ကဲဘၣ်နၤ ဂီၤမီၢ်ကီး, အမ့ၢ်ဘိၣ်တဘိၣ်ဘိၣ်ပသူယဲဒ် သုမ့ၢ်ခုၣ်ဂၤဂီၢ်ဒီး ပဝဲဒီးကဲအံၤတိတ့ၢ်လီၤ, တၢ်ကအိၣ်ယၤမ့ၢ်ခးဘၣ်လၢတၢ်ယီၤခါယဲမး မ့ၢ်တၢ်တူၢ်ခါဒီး အမၤခးဝံၤနၤဘူၣ်ဘၣ်, အမံလၢပှၢ်ပူၤမုာ်ဘၣ်. ဟဲဒီးတူၢ်ဒီးတအိၣ်လၢၤဘၣ်နီၤ, ဘူၣ်ယဟဲယဲ, ထီၣ်ထံမး, သ့ဘၣ်လၢယလီၤကတၢၢ်ကဲ ယကလဲၤအီၣ်ဆိထံနီၤ, ထံတဆိကမး အိၣ်မးကီး, ထံတဘိအံၤန့ၣ် အဝဲဒၣ်ကဲဝဲဒၣ်ထံလၢ တအီလၢတီၤပျၢ်ဒ့တဝီပူၤမး, အဝဲဒၣ်ပာ်ကၠီဝဲဒၣ်လူၤထးဒံး, လူၤထးဒံးက့ၤလူၤကစၢၢ်တီၤလိၤန့ၣ်, ဘျီဘျီဘျီန့ၣ် သဲးဖးအိၣ်အံၤ, ဒီး ဒိဟ့ၣ်လီၤကျိၣ် ဟ့ၣ်လီၤစ့က့လီၤ မ့ၢ်တဟ့ၣ်လီၤဘၣ်ဒီး ဝဲဒၣ်ပှၤဒူပှၤတဝီဖိဒုးကမၤတန့ၢ်ဘၣ်နီၤ, ပကဲယကလဲၤအီၣ်ဆိထံတၢ်တၢ်ဖိ အီၣ်မ့ၤအီထံဘၣ်တဲမၤထါတဂ့ၤဒီး မိၣ်သးမၤနာ်က့တအီၣ်လီၤဒံးဘၣ်, ယအီထံသ့ၣ်သီးကံလံ, ယွၤတၢ်ဘါတ့အဃံအလၤ လီၤကမၢကမၣ်ဝဲဒိၣ်မး အမ့ၢ်ဝဲလီၤ. ပှၤနၢ်ပူၤကိးအူ ပှ့ၤညီဒီးအီၣ်မူသၣ်, ယတဲတချုးလၢၤဘၣ် ဒီပုၢ်ဝဲၢ် ယကအီၣ်ပှ့ၤညီတုၤလၢအဝံၤလီၤနီၤ. အဃိန့ၣ် ယဆိကမိၣ်လၢ video ခဲကီၢ်တ clip န့ၣ် ဒီပုၢ်ဝဲၢ်ကထံၣ်ဘၣ် ယလဲၤကွၢ်သ့ၣ်တၢ် မ့ၢ်အီၣ်န့ၣ် ခဲမဟါန့ၣ် ယကကွဲဒီးယမါ, နမ့ၢ်အဲၣ်ယၤနဘၣ်ဟဲ, အိၣ်တုၤလၢအနၣ်ရံၣ် 10 ဂၤ ဖးဖီမုၢ်ဂၤနဘၣ်အိၣ်, ယကသံကွၢ် ယကစးပၠးဒီးဝဲယၤန့ၣ်မး အကတဲဒံးအကၢ်လဲၣ်. ဒီးခဲခါအံၤန့ၣ် ယစံးဘျုးဘၣ်ယဂီၤမီၢ်တကိးဒီပုၢ်ဒီဝဲၢ်ဒိၣ်မး, ခဲခါအံၤ အါတက့ၢ်လၢယကဟးကလၢပှၢ်ပူၤလီၤတၢ်, ပတဲယၤလဲၣ်ဝဲတၢ်ယီၤလၢသိးဒီးတအိၣ်လၢၤယ့ၢ်ဘၣ်နီၤ, တချုးလၢယအီၣ်လၢာ်က့ၤန့ၣ် အါယၤပာ်ယၤဘၣ်န့ၣ် ယကတဲကတၢၢ်က့ၤဒီပုၢ်ဝဲၢ်နီၤ, ကတိၤဒိၣ်စံးဘျုးက့ၤဒီပုၢ်ဝဲၢ်ကိးဒူၣ်ကိးဂၤဒဲး လၢဟ့ၣ်ယၤတၢ်အရ့ဒိၣ်မးနီၤ. ဒီးယမ့ၢ်တဲန့ၣ် ယမ့ၢ်ပှၤကစၢၢ်ခိၣ်ဖိ ဆံးဆံးဖိတဂၤ, ဒီးယမၤထီၣ် YouTube channel ဒီး ဂ့ၤဂ့ၤဘၣ်မယၤဒီဒူၣ်ဒီထၢနီၤ. ဒ်သိးယတဲန့ၣ်နီၤ ယစံးဘျုးသု တလၢတကၠီဘၣ်. မ်တၢ်ထံတၢ်တီလၢမူခိၣ် တၢ်ထံတၢ်တီယွၤ ကမၤပှဲၤက့ၤတၢ်လၢသုလိၣ်ဘၣ်ထးဘၣ်ခဲလၢာ်ခဲဆ့နီၤ, သုကူၣ်ထီၣ်ဖးလီၤသ့ၣ်တဖၣ်ကကဲထီၣ်လိၣ်ထီၣ်ဝဲ, သုကဒိးန့ၢ်တၢ်မၤနၢၤ, တၢ်လၢသုမၤသ့ၣ်တဖၣ်န့ၣ် သုကတုၤဒၣ်ဝဲလၢဖီတၢၣ်နီၣ်ဂံၢ်တၢ ယဟ့ၣ်ဆၢက့ၤသုတၢ်သ့ဒၣ်တၢ်လၢတၢ်စံးဘျုးစံးဖှိၣ်သု လၢဃုာ်ဒီးယခိၣ်ယနၢ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, ကီၢ်လါမ့ၢ်ဂ့ၤ, ဒီးကီၢ်ချၢမ့ၢ်ဂ့ၤ, ဒီးယတုၤတကိးမ့ၢ်ဂ့ၤ, ဒီးယမုၢ်ဖါတံၢ်, ယဖိဒိၣ်ကၢ်လံၤခဲလၢာ်ခဲဆ့, အကတၢၢ်န့ၣ်နီၤ, မ်ယွၤဆိၣ်ဂ့ၤသုကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါဘၣ် ယဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.